သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိးလံာ်ခံမိၤၡ့ ဘၣ်ဃးဒီးတၢ်ကဲခိၣ်ကဲနၢ်အတၢ်မၤလိတဖၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. ပမၤလိသကိးလံာ်တၢမိၤၡ့ဒီးလံာ်ယိၤဘး တၢ်ကဲခိၣ်ကဲနၢ်အတၢ်မၤလိသ့ၣ်တဖၣ်ဒီး ခဲအံၤ ပကမၤလိလံာ်ခံမိၤၡ့ တၢ်ကဲခိၣ်ကဲနၢ် တၢ်မၤလိသ့ၣ်တဖၣ် leadership lessons သ့ၣ်တဖၣ် ကစၢ်ယွၤကအိၣ်ဒီးပှၤ ကစၢ်ယွၤဆိၣ်ဂ့ၤက့ၤပှၤ ကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ် တမ့ၢ်ထဲလၢပှၤလၢအိၣ်လၢ position ဘၣ်, မ့ၢ်တခီန့ၣ်ဒီးတၢ်အိၣ်ဖှိၣ်ဖိခဲလၢာ်ခဲဆ့ ပလၢဖိဒံဖိသၣ်ဒၣ်လဲာ် ကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢဘီမုၢ်တၢ်သးခုကစီၣ်အဂီၢ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ခံမိၤၡ့ပာ်ဖျါထီၣ် ယွၤအပှၤဂီၢ်မုၢ် အိၣ်ဘၣ်ဒၣ်လၢတၢ်ကဲကုၢ်အလီၢ်, ဒီးအဝဲသ့ၣ်တဖၣ်ထွးထီၣ်ဝဲဒၣ်လၢတၢ်ကဲကုၢ်အလီၢ်န့ၣ် ဆူကီၢ်လၢအယွၤဒီးတၢ်နုၢ်ထံဒီးကနဲစီလီၤ. အဝဲမ့ၢ်လၢမနုၤအဃိလဲၣ်န့ၣ် ကစၢ်ယွၤကိးထီၣ်စီၤမိၤၡ့, ဒီးဒ်သိးဒီးကုၢ်က့ၤခီၣ်က့ၤအပှၤဂီၢ်မုၢ်သ့ၣ်တဖၣ်, ဒီးကဒုးကဲထီၣ်ပှၤတကလုာ်ဖးဒိၣ် လၢအိၣ်ဒီးအတၢ်ဘူၣ်တၢ်ဘါ, ဒီးကန့ၢ်ဘၣ်သါထံကီၢ် အိၣ်ဒီးအတၢ်သိၣ်တၢ်သီ အတၢ်အိၣ်မူအထူသနူ အတၢ်ဆဲးတၢ်လၤအကျိၤအကျဲသ့ၣ်တဖၣ်, ဒီးအဝဲကစၢ်ယွၤပာ်လီၤန့ၢ်အီၤ လၢကစၢၢ်စံနါအံၤန့ၣ်လီၤ. အဃိသတးန့ၣ်ဒီး လံာ်စီဆှံတဘ့ၣ်အံၤ အတၢ်ကလုၢ်ထူအီၤန့ၣ်န့ၣ် မ့ၢ်ဝဲဒၣ်ဖဲ အဆၢဒိၣ် 3 န့ၣ်လီၤ. ဒီးစံးဝဲဒၣ်, သုးဘူးနသးဖဲအံၤတက့ၢ်. ဃ့ၢ်လီၤကွံာ်နခီၣ်ဖံးလၢနခီၣ်ဖံးတက့ၢ်. အဂ့ၢ်ဒ်အံၤ, ဖဲအလီၢ်လၢနဆၢထၢၣ်န့ၣ် မ့ၢ်ဟီၣ်ခိၣ်အစီဆှံလီၤ. အဝဲအံၤန့ၣ် ကစၢ်ယွၤကိးထီၣ်စီၤမိၤၡ့, ယကမၢလီၤနၤဆူဖၤရိၤအအိၣ် ဒ်သိးနကဒုးဟးထီၣ် နပှၤဂီၢ်မုၢ်ပှၤအံၣ်စရ့လးဖိလၢအဲၤကူပတူးအပူၤန့ၣ်လီၤ. အဃိသတးန့ၣ် ကစၢ်ယွၤဒုးအိၣ်ထီၣ်ခိၣ်နၢ် လၢ the making of a nation လၢတၢ်ကဒုးကဲထီၣ်ပှၤတကလုာ်အဂီၢ်အံၤန့ၣ်လီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဲခိၣ်ကဲနၢ်ဒီးဖဲ လၢလံာ်တၢမိၤၡ့အပူၤ စီၤယိၤသးအဆၢကတီၢ်ဒ်ဒီး အဝဲသ့ၣ်တဖၣ်န့ၣ် အီၣ်ကုၢ်အီပှဲၤလီၤ. ဘၣ်ဆၣ်က့န့ၣ်ဒီး အဲၤကူပတူးအစီၤပၤလၢအဟဲအိၣ်ထီၣ်လၢခံယဲၢ် တသ့ၣ်ညါက့ၤလၢစီၤယိၤသး ဒီးအတၢ်လီၤစၢၤလီၤသွဲၣ်ဆဲလၢၤဘၣ်, မၤအၢမၤနး ပှၤအံၣ်စရ့လးဖိသ့ၣ်တဖၣ်လၢကျဲအမံၤမံၤအမျိုးမျိုး, ဒီးကစၢ်ယွၤဃုထၢထီၣ်စီၤမိၤၡ့ လၢကဒုးအိၣ်ထီၣ်တၢ်ထူၣ်ဖျဲးလၢပှၤတကလုာ်အတၢ်အုၣ်က့ၤခီၣ်က့ၤအဂီၢ်အံၤန့ၣ်လီၤ. Leadership lessons ဖဲအံၤအီၤန့ၣ်န့ၣ် အိၣ်ဝဲဒၣ်တဘျုးတီၤညါ, အိၣ်ဝဲဒၣ် 21 တီၤ, အဃိသတးန့ၣ်ဒီး ပကမၤလိသကိးတသ့ဖဲအသ့န့ၣ်လီၤ. တၢတခါန့ၣ်န့ၣ် ဒ်လၢအခီပညီန့ၣ် တၢမိၤၡ့အသိးလီၤ essential ingredients နီၤ, တၢ်လၢအလီၢ်အိၣ်ဝဲသပှၢ်တၢၢ်လၢတၢ်ကဲခိၣ်ကဲနၢ်အပူၤန့ၣ်န့ၣ် မ့ၢ်ဒၣ်ယွၤအတၢ်အိၣ်ဒီးပှၤလီၤ. အဃိသတး ယွၤအတၢ်ကိးထီၣ်ပှၤ, ယွၤအတၢ်အိၣ်ဒီးပှၤ, ယွၤအတၢ်ဟ့ၣ်ပှၤ တၢ်သိၣ်တၢ်သီကဲန့ၣ်လီၤ. တၢ်မၤလိခံမံၤတမံၤန့ၣ် gifted power တၢ်စိတၢ်ကမီၤ လၢယွၤဟ့ၣ်လီၤအီၤ, အခီပညီန့ၣ် ကစၢ်ယွၤဟ့ၣ်လီၤစီၤမိၤၡ့လၢတၢ်စိ အဝဲ gifted power လီၤ. Gifted power အခီပညီန့ၣ် စီၤမိၤၡ့ အဝဲဒၣ်ယူာ်ထီၣ်အနီၣ်ထိးဘိ ယူာ်ထီၣ်အစု, အဝဲ gifted power မၤတၢ်လီၤလးလၢ ဖၤရိၤအမဲာ်ညါ တၢ်လီၤလးအထံၣ် 10 ယဲန့ၣ်နီၤ, အဝဲတခါဘၣ်တခါ အဝဲပကိးလၢ gifted power လီၤ. တၢ်ခါတခါန့ၣ် depth of a vision အခီပညီန့ၣ်န့ၣ် တၢ်ထံၣ်သံ, တၢ်ထံၣ်သံဝဲဒၣ်, စီၤမိၤၡ့န့ၣ်န့ၣ် တဘျီန့ၣ်န့ၣ် အဝဲဒၣ် အဲၣ်ဒိးအုၣ်က့ၤခီၣ်က့ၤအပှၤဂီၢ်မုၢ်အါမးလီၤ. ဘၣ်ဆၣ်က့န့ၣ်ဒီး လၢခံပှၤသ့ၣ်ညါန့ၢ်အီၤလၢအဝဲမ့ၢ်ပှၤလၢအမၤသံပှၤအဲၤကူပတူးဖိ အဝဲပျံၤတၢ်, ဒီးအဝဲဘၣ်ထီၣ်ထီၣ်ဃ့ၢ်ဝဲဒီး ဒီးလဲၤအိၣ်ဝဲဒၣ်လၢ အခီပညီန့ၣ် အမံပှၢ် ဒီးကွၢ်သိဖဲန့ၣ် အဝဲ depth of vision လီၤ. အဝဲတၢ်မၤလိ အခီပညီန့ၣ် ပတၢ်ထံၣ်အသုတသံတဂ့ၤအဂီၢ်လီၤ. ဒီးတၢ်မၤလိလွံၢ်မံၤတမံၤန့ၣ် spiritual authority power base သူၣ်ဂ့ၢ်သးကျိၤအတၢ်စိတၢ်ကမီၤအခီၣ်တဃၣ်, အဝဲန့ၣ် တၢ်စိတၢ်ကမီၤအခီၣ်တဃၣ်န့ၣ် ဟဲဒၣ်လၢဒၣ်ကစၢ်ယွၤလီၤ. အခီပညီန့ၣ်န့ၣ် ဖၤရိၤစ့ၢ်ကီးန့ၣ်ဒီး ပာ်ဖျါထီၣ်အစိကမီၤလီၤ. Power base လၢအမ့ၢ်ဝဲဒၣ် အခီပညီ magician န့ၣ် ထံကဲထီၣ်တၢ် သူၣ်ယၢၤဒီးမၤဝဲကဲလီၤနီၤ, အခီပညီန့ၣ် ဃးသူၣ်ဃးလါယဲဒီး ဒ့ၣ်ဧိၤတၢ်ဧိၤယဲဒီး အဝဲယဲန့ၣ်မၤဝဲ ဘၣ်ဆၣ်က့ တုၤလီၤလၢဖိဝဲၢ်ကိးသံလီၤန့ၣ်ဒီး အဝဲသ့ၣ်မၤဝဲတဘၣ်. အဃိသတးန့ၣ်ဒီး spiritual authority power base န့ၣ် ဟဲဒၣ်လၢကစၢ်ယွၤအအိၣ်လီၤ. ဒီးယဲၢ်ခါတခါန့ၣ် institutionalized remembrance, institutionalized remembrance အခီပညီန့ၣ်န့ၣ် ပှၤဒီတကလုာ်ညါကသ့ၣ်နီၣ်ထီၣ်က့ၤတၢ်ဝဲအံၤ, အခီပညီန့ၣ် ဒ်ပစံးဒၣ်အသိးအီၤန့ၣ်န့ၣ် institutionalize အခီပညီ အဝဲသ့ၣ်ကကဲထီၣ်ပှၤတကလုာ် ဘၣ်ဆၣ်တၢ်လၢအကသ့ၣ်နီၣ်ထီၣ်က့ၤဝဲန့ၣ်မနုၤလဲၣ်, အခီပညီန့ၣ် ဘူၣ်လဲကပၤ, အဝဲသ့ၣ်ဘၣ်သ့ၣ်နီၣ်ထီၣ်ဝဲဘူၣ်လဲကပၤ, အီၣ်သကိးတၢ်ကစၢ်ယွၤ အခီပညီကမၤထူၣ်ဖျဲးဖိဝဲၢ်ကိးသံ မၤသံဝဲဒၣ် သိဖိ ဒွးလီၤသိဖိအသွံၣ်လၢအခီပညီ that is a institutionalized remembrance. အဝဲပပှၤကလုာ်စၢ်မီၤန့ၣ် ပအိၣ်ဒီးအခီပညီန့ၣ် national anthem ယဲၢ်ပှၤကလုာ်ယဲၢ်ဂၤ တၢ်ဒ်န့ၣ်စ့ၢ်ကီးန့ၣ် ပအိၣ်ဒီးပနံၣ်ထီၣ်သီ ပအိၣ်ဒီးပလံာ်ပလဲၢ် ပတၢ်ဆဲးတၢ်လၤ institutionalized remembrance ပအိၣ်ဒီးလံာ်စီဆှံကၠိ ပအိၣ်ဒီးပခိၣ်ဂ့ၤစၢၤ အဝဲစ့ၢ်န့ၣ် ပအိၣ်ဒီးပတၢ်အိၣ်ဖှိၣ်တဖုအတၢ်ကဲထီၣ်လိၣ်ထီၣ်အသး ကီၢ်တဘ့ၣ်တဘ့ၣ်တဘ့ၣ်အတၢ် အဝဲ institutionalized remembrance အံၤန့ၣ်လီၤ. ပဘၣ်သ့ၣ်နီၣ်ထီၣ်က့ၤ ပဝဲလၢအလဲၤတုၤလၢထံအါကီၢ်အါစ့ၢ် အနံၣ်အသီမတၤယဲန့ၣ် မတၤဟဲတုၤလဲၣ်, ဒီးအခီပညီပသူၣ်ထီၣ်တၢ်အိၣ်ဖှိၣ်ကီၢ်အမဲရကၤ KBC USA အိၣ်လံပှဲၤနံၣ်လံလဲၣ်, အဝဲစ့ၢ်န့ၣ် ပမၤ global crescent န့ၣ်လီၤ. ဒီးလၢခံတခါန့ၣ်န့ၣ် leadership lesson creativity and remembrance အဝဲန့ၣ်မ့ၢ်ဝဲဒၣ်တၢ်ကွဲးထါကဲန့ၣ် တၢ်ကွဲးတၢ်သိၣ်တၢ်သီကဲန့ၣ် အဝဲစ့ၢ်န့ၣ် နမ့ၢ်တဲဒီး နမ့ၢ်တကွဲးကဲန့ၣ် အဝဲစ့ၢ်န့ၣ် လီၤမၢ်ကွံာ်ခဲလၢာ်ခဲဆ့လီၤ. အဃိသတးန့ၣ် creativity ပကဘၣ်သ့မၤတၢ် ဒီးတၢ်ကသ့ၣ်နီၣ်ထီၣ်က့ၤအဂီၢ်လီၤ. နွံခါတခါန့ၣ် မ့ၢ်ဝဲဒၣ်လၢတၢ်ဒိၣ်ထီၣ်ခီၣ်ခါလၢအဘၣ်ဘျိးဘၣ်ဒါ appropriate steps of progress အခီပညီန့ၣ် ပကဘၣ်ဒိၣ်ထီၣ်ဘၣ်ဘျိးဘၣ်ဒါ တဆီဘၣ်တဆီ တဆီဘၣ်တဆီ လၢပတၢ်သ့ၣ်ညါ လၢပတၢ်ကူၣ်သ့ လၢပတၢ်အဲၣ်ထူအဲၣ်ယွၤ ပတၢ်ပာ်ဒိၣ်ထူပာ်ဒိၣ်ယွၤ အခီပညီ အဝဲသ့ၣ်လဲၤဝ့ၤဝီၤခါန့ၣ်န့ၣ် အခီပညီန့ၣ်န့ၣ် တလါစီဆှံ မနုၤမတၤယဲတအိၣ်ဘၣ်, လၢခံတၢ်သိၣ်တၢ်သီအိၣ်ထီၣ် တလါစီဆှံအိၣ်ထီၣ် ဒဲစီဆှံယဲန့ၣ်အိၣ်ထီၣ် တၢ်လုၢ်တၢ်ပာ်ယဲန့ၣ်အိၣ်ထီၣ်န့ၣ်လီၤ. ကဲ အဝဲအံၤန့ၣ်န့ၣ် တၢ်မၤလိနွံန့ၣ်လီၤ. တၢ်မၤလိဃိးန့ၣ်န့ၣ် heroes of modeling အခီပညီန့ၣ် ခိၣ်နၢ်သ့ၣ်တဖၣ်လၢ အကကဲထီၣ် ဒိထီၣ်ထီယဲန့ၣ် ဒိလၢအဂ့ၤပှၤကကွၢ်က့ၤအီၤ အဝဲအံၤန့ၣ် တၢ်မၤလိဃိးလီၤ. ပှၤဒူပှၤဃိၤ ပှၤလၢအသ့ဖံးတၢ်မၤတၢ် အဝဲန့ၣ်န့ၣ် ဒီးခွံခါတခါန့ၣ် မ့ၢ်ဝဲဒၣ် experiences in spiritual authority, deep experiences in spiritual authority အခီပညီန့ၣ် ပကဘၣ်အိၣ်ဒီးတၢ်လဲၤခီဖျိအဒိၣ်အယိာ် နဖးလံာ်စီဆှံဒီး deep experience ကဘၣ်အိၣ်ဝဲဒၣ် အခီပညီန့ၣ် အခီပညီ စီၤမိၤၡ့အဝဲဒၣ် ကတိၤတၢ်ဒီးကစၢ် ကစၢ်ဟ့ၣ်လီၤအမဲာ်သၣ်ကဲန့ၣ် ကပီၤထီၣ် အခီပညီန့ၣ် အတၢ်ပာ်သူၣ်ပာ်သး အတၢ်ဆိကမိၣ်ဆိကမး အတၢ်သူၣ်ဒူသးဒူတၢ်ဝဲဆဲန့ၣ် အဝဲပကိးလၢ deep experiences and spiritual authority လီၤ. ပှၤဂီၢ်မုၢ်ကွၢ်အီၤန့ၣ် ကွၢ်အီၤတဘူၣ်ဘၣ်. ဒီး 10 အီၤန့ၣ်န့ၣ် women leadership ပိာ်မုၣ်အတၢ်ကဲခိၣ်ကဲနၢ်န့ၣ်လီၤ. နီၢ်မ့ရံယၤန့ၣ် ဒ်ဝံမုၣ်တဂၤအသိးန့ၣ် အဝဲကဲထီၣ်ခိၣ်နၢ်လီၤ. အခါ 11 န့ၣ် essence of rebellion, essence of rebellion တၢ်အကံၢ်အလဲ နမ့ၢ်ထီဒါက့ၤခိၣ်နၢ်န့ၣ် နမ့ၢ်ထီဒါက့ၤတၢ် မ့ၢ်နထီဒါက့ၤကစၢ်ယွၤလီၤ. ပထီဒါက့ၤကစၢ်ယွၤ အဃိသတးန့ၣ်န့ၣ် တၢ်တီတၢ်လိၤ နမ့ၢ်ထီဒါက့ၤန့ၣ်န့ၣ် essence of rebellion န့ၣ်န့ၣ် မ့ၢ်ဒၣ်တၢ်ထီဒါက့ၤကစၢ်ယွၤအံၤန့ၣ်လီၤ. ဒီး 12 အီၤန့ၣ်န့ၣ် minority will miss, minority will miss အီၤန့ၣ်ဒီး ကစၢ်ယွၤတဲဘၣ်အဝဲသ့ၣ်တၢ်သိၣ်တၢ်သီမုၢ်နံၤဒိၣ်န့ၣ် နတဘၣ်လဲၤထၢမနုၤလဲၣ် ကိၣ်မၤနၤ ပှၤတနီၤနီၤန့ၣ်လဲၤဒၣ်လၢမုၢ်နံၤဒိၣ်, မုၢ်နံၤ နမ့ၢ်ထၢန့ၣ်န့ၣ် တဘၣ်ထၢအါအါန့ၣ် ထၢစ့ၢ်ကီးတနံၤအဂီၢ်တနံၤ ပှၤတနီၤထၢအါ ဒီးလၢခံတနံၤအီၤမ့ၢ်လဲၣ် အိၣ်ယံၤတနံၤဧၢ, အိၣ်ဒၣ်တနံၤအဂီၢ်တနံၤအဂီၢ်. အဃိသတးန့ၣ် တၢ်သိၣ်တၢ်သီ ဒီးတၢ်မၤလိာ် ဒီးတၢ်အိၣ်မူအကျိၤအကျဲအဖီခိၣ်န့ၣ်န့ၣ် တမ့ၢ်လၢပှၤခဲလၢာ်န့ၣ်န့ၣ် ပိာ်ထွဲဝဲကသ့ကထီၣ်ဘး, ပှၤလၢအက miss ဝဲဒၣ် minority will miss တထီၣ်ဘးတၢ်တီတၢ်လိၤန့ၣ်ကအိၣ်, တထီၣ်ဘးတၢ်စီတၢ်ဆှံတၢ်နုာ်ပၢၢ်နၢ်ဘှါ, တမ့ၢ်ထဲလၢတၢ်အိၣ်ပှၤသးဝံၣ်တၢ်ကမုာ်, ပှၤလၢသးဝံၣ်တၢ်တလိၤဝဲန့ၣ်ကအိၣ်, တမ့ၢ်ထဲပှၤခဲလၢာ်န့ၣ် ကဒ့တၢ်ကသ့, ပှၤလၢအဒ့တၢ်တသ့န့ၣ်ကအိၣ်, ဒ်န့ၣ်စ့ၢ် တမ့ၢ်ထဲပှၤခဲလၢာ်န့ၣ် ကအဲၣ်ဒိးဟ့ၣ်မၤ, ပှၤလၢတအဲၣ်ဒိးဟ့ၣ်မၤ, အဝဲပတဲလၢ minority will miss အံၤန့ၣ်လီၤ. ဒီးတၢ်မၤလိ 13 န့ၣ် မ့ၢ်ဝဲဒၣ် corporate testing and necessity, corporate testing အံၤန့ၣ်န့ၣ် အခီပညီပှၤဒီတဖုညါတၢ်မၤကွၢ်အီၤ အခီပညီန့ၣ် တုၤကွဲးသီၣ်ထီၣ်န့ၣ် ဟဲပာ်ဖှိၣ်ထီၣ်သကိးအသး, အဝဲအံၤန့ၣ်ဒီး corporate testing အဝဲန့ၣ်န့ၣ် အလီၢ်အိၣ်ဝဲဒၣ် ပကမၤသကိးတၢ်လၢသူၣ်တဖျၢၣ်ဃီသးတဖျၢၣ်ဃီအဂီၢ်အံၤန့ၣ်လီၤ. ဒီးလၢခံတခါန့ၣ် တဲ 14 အံၤန့ၣ် သူၣ်ဝံၣ်သးကျိၤအတၢ်န့ၢ်ဆိန့ၢ်ကမိၣ်အခီၣ်တဃၣ် spiritual authority basics အဝဲအံၤန့ၣ်န့ၣ်မ့ၢ်ဒၣ်တၢ်သူၣ်ဝံၣ်သးကျိၤအခီၣ်တဃၣ်န့ၣ်န့ၣ် အဝဲန့ၣ်မ့ၢ်ဒၣ်ကစၢ်ယွၤအံၤန့ၣ်လီၤ. 15 န့ၣ်န့ၣ် တၢ်ကွဲးမၤစၢၤဆီၣ်ထွဲတၢ် written backup အခီပညီန့ၣ် နကတိၤတၢ် တၢ်မၤလိာ်ကစၢ်ယွၤဟ့ၣ်လီၤနၤ စီၤမိၤၡ့ဘၣ်လဲၤ ဘၣ်ကွဲးလီၤတၢ်သိၣ်တၢ်သီဆဲန့ၣ် လၢလၢဘ့ၣ်ဘၣ်အလိၤဆဲန့ၣ် အဝဲဆဲန့ၣ် အဝဲ written backup အဃိသတးန့ၣ်န့ၣ်ဒီး ပအိၣ်ဒီးပလံာ်ပလဲၢ် ဘၣ်ဆၣ်က့န့ၣ် ပတမၤလိဘၣ်က့ၤပလံာ်ပလဲၢ် ပစိပကီၢ်တအိၣ်က့ၤ ပဒိၣ်ပှၢ်န့ၣ် တဲပှၤလၢ မၤလိက့ၤ ပကျိာ်ပကျါပှၤညီ မ့ၢ်အဲၣ်ဒိးပမၤလိ ဟ့ၣ်က့ၤပစိပကီၢ်ယဲ, ဟ့ၣ်က့ၤပကီၢ် ပဟ့ၣ်က့ၤတၢ်လီၢ်လၢအဝဲသ့ၣ် ဟံးဒံးဃာ် ဟ့ၣ်က့ၤပှၤခဲလၢာ်ခဲဆ့, သုမ့ၢ်ဟ့ၣ်က့ၤပှၤတၢ်ခွဲးတၢ်ယာ် ပကအိးထီၣ်ယစိ ပကမၤလိတၢ် တမ့ၢ်လၢပကမၤလိတၢ်လၢ အခီပညီန့ၣ်န့ၣ် ပှၤစုတီၤဖးလၢ် ပကမၤလိတၢ်လၢ ဒ်အစၢ်ယဲန့ၣ် written backup, 16 န့ၣ်တဲဒၣ်လၢ God's timing ကစၢ်ယွၤအိၣ်ဒီးအတၢ်ဆၢတၢ်ကတီၢ်လီၤ. တၢ်ဆၢတၢ်ကတီၢ်လၢကစၢ်ယွၤကမၤတၢ်တကတီၢ်တကတီၢ်, တၢ်လဲၤလၢပှၢ်မုၢ်ကနၢအနံၣ် 40 အနီၢ်နီၢ်န့ၣ် မ့ၢ်လဲၤလၢတနွံတနွံအတီၢ်ပူၤန့ၣ်သ့မးဧၢ, မ့ၢ်လဲၤလိၤလိၤဘျၢဘျၢ မနုၤမတၤဆူကီၢ်တၢ်စံးဘၣ်ဆၣ်က့န့ၣ်န့ၣ် timing လၢကစၢ်ယွၤကမၤဒိၣ်ထီၣ်က့ၤတၢ်လၢ အဝဲသ့ၣ်ပာ်အတၢ်ပာ်သူၣ်ပာ်သးအတၢ်လဲၤခီဖျိကဒိးန့ၢ်ဘၣ်တၢ်သိၣ်တၢ်သီကဲန့ၣ် God's timing လီၤ. 17 န့ၣ် သူၣ်ဝံၣ်သးကျိၤအတၢ်န့ၢ်စိန့ၢ်ကမီၤဆူၣ်ထီၣ် spiritual authority speed up အခီပညီန့ၣ် ကဘၣ်အိၣ်ဒီးသူၣ်ဝံၣ်သးကျိၤလၢ အဒိၣ်တုာ်ခိၣ်ပှဲၤအဆူၣ်ထီၣ်, ဟဲထီၣ်ခ့ခါဆၢကတီၢ်န့ၣ်န့ၣ်ဒီး ပှၤဂီၢ်မုၢ်ဆၢန့ၣ် ကအါထီၣ်ဂီၢ်ထီၣ်အိၣ်တၢ်လဲၤခီဖျိဆၢန့ၣ် ကအိၣ်ထီၣ်အါထီၣ်တၢ်ကီတၢ်ခဲအဃိသတးန့ၣ်န့ၣ်ဒီး ကဘၣ်ယိၣ်ထီၣ်ဝဲဒၣ် speed up ကဘၣ်ဆူၣ်ထီၣ်ဝဲဒၣ်န့ၣ်လီၤ. 18 န့ၣ်န့ၣ် တၢ်မၤသကိးတၢ် မ့ၢ်ကျဲလၢတၢ်ဒိၣ် participation a means of growth အဝဲနမ့ၢ်မၤသကိးတၢ် လၢသူၣ်တဖျၢၣ်ဃီသးတဖျၢၣ်ဃီ ကဘီထီၣ်ဒဲစီဆှံဧါ, ဒီးတၢ်ပီးတၢ်လီဆၢန့ၣ် ဘၣ်တၢ်ဟဲစိာ်အီၤ တဂၤတဂၤတဂၤဒီး ဘူၣ်သ့ၣ်ဘီထီၣ် တဂၤလၢအကျိၤအကျဲ တဂၤလၢအကျိၤအကျဲ ဖံးသကိးမၤသကိး အဝဲဆၢန့ၣ် ကဲ 19 န့ၣ်န့ၣ် intercessory basics အဝဲစီၤအၤဟရိၣ်ထုကဖၣ်တၢ်, ပအိၣ်လၢခိၣ်နၢ်အလီၢ်ဒီး ပဘါထုကဖၣ်တၢ် လၢအခီပညီန့ၣ် ပှၤဂီၢ်မုၢ်ဆၢန့ၣ်အဂီၢ် အဝဲ intercessory အခီပညီန့ၣ် တၢ်အိၣ်ဖှိၣ်ဖိယဲဘါထုကဖၣ်တၢ်လၢ တၢ်အိၣ်ဖှိၣ်သရၣ်အဂီၢ်, တၢ်အိၣ်ဖှိၣ်သရၣ်ဘါထုကဖၣ်တၢ်လၢတၢ်အိၣ်ဖှိၣ်အဂီၢ် ကီၢ်ခိအ့စၢၣ် ပှၤကလုာ်ဒီးဟီၣ်ခိၣ်ဒီတဘ့ၣ်ညါအဂီၢ်ဆၢန့ၣ်လီၤ. အဝဲအံၤန့ၣ်န့ၣ် 19, 20 န့ၣ်န့ၣ် anointing prototypes အခီပညီန့ၣ်န့ၣ် တၢ်ဖှူလၢသိန့ၣ်လီၤ. အခီပညီန့ၣ် ပကဘၣ်ဖှူပှၤမ့ၢ်တဆီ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 လၢသိလီၤ. 21 န့ၣ်န့ၣ် တၢ်ကိးဘၣ်တၢ်မၤကွၢ်အီၤ call tested အခီပညီန့ၣ် ကဲခိၣ်ကဲနၢ် အဝဲန့ၣ်န့ၣ် ခံမိၤၡ့ 39 ဆူညါန့ၣ်န့ၣ် အဝဲ ပှၤပိာ်ခံတဖၣ်အတၢ်သးဆူၣ်လၢကလုၢ်ထီၣ်အသးလၢကဟဲစိာ်တၢ်လဲၤထီၣ်လဲၤထီလၢပှၤပိာ်ထွဲအခံတဖၣ်ကအါထီၣ်လီၤ. အခီပညီန့ၣ်န့ၣ် ကဘၣ်တၢ်တီ လၢတၢ်ကိးအပူၤန့ၣ်လီၤ. 22 န့ၣ် intercessory basics အဝဲန့ၣ် တၢ်ဘါထုကဖၣ်တၢ်လၢပှၤဂၤအဂီၢ် အဝဲဆၢန့ၣ် အခီၣ်တဃၣ် ဒီး 23 န့ၣ် မ့ၢ်ဒၣ် necessary leadership ingredients အဝဲပျီန့ၣ် တၢ်လိၣ်လၢတၢ်ကဲခိၣ်ကဲနၢ် တၢ်လၢအလိၣ်န့ၣ်န့ၣ် ယွၤအတၢ်အိၣ်ဒီးပှၤလီၤ. အဝဲန့ၣ်ယွၤ the presence of God န့ၣ်န့ၣ် အဝဲ the necessary ingredients လီၤ. 24 န့ၣ် tandem training as a transition means, tandem training အံၤန့ၣ်န့ၣ် အခီပညီန့ၣ် စီၤမိၤၡ့အံၤန့ၣ်န့ၣ် အဝဲကိးထီၣ်စီၤယိၤၡူ, စီၤကၤလံၤ အဝဲဆၢန့ၣ် tandem training လီၤ. ပှၤခံဂၤန့ၣ်န့ၣ် ဘၣ်တၢ် train အီၤဒီးပှၤပိာ်ပှၤဆံးနီၢ်နီၢ်ဆၢန့ၣ် tandem training. ဒီး 25 န့ၣ် တဲဒၣ်လၢ intimacy, intimacy န့ၣ် တၢ်ရ့လိာ်အသး ဘူးဘူးတံၢ်တံၢ်န့ၣ်နီၤ တဂၤဒီးတဂၤ ရ့လိာ်မုာ်လိာ်အသး ဒီး ဘူးဘူးတံၢ်တံၢ် သူၣ်တဖျၢၣ်ဃီ သးတဖျၢၣ်ဃီ နုာ်ပၢၢ်နၢ်ဘှါလိာ်အသး သ့ၣ်ညါလိာ်အသး ဒီးမၤစၢၤဆီၣ်ထွဲလိာ်အသး အဝဲဆၢန့ၣ် ပကိးဝဲဒၣ်လၢ intimacy တၢ်သ့ၣ်ညါကစၢ်ယွၤ အကျဲမ့ၢ်တၢ်ဒ်လဲၣ် ဒီးပကဘၣ်ပိာ်ထွဲအီၤဒ်လဲၣ် ပကဘၣ်ဘှီပသး မၤလိာ်ပသးဒ်လဲၣ် အဝဲဆၢန့ၣ်နီၤ. ကဲ 26 န့ၣ် မ့ၢ်ဝဲဒၣ်တၢ်ဟ့ၣ်လီၤပသးလၢ allegiance နီၤ allegiance န့ၣ် တၢ်သးတီလၢာ်လၢာ်ဆ့ဆ့ဒီးကစၢ်ယွၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်အိၣ်လၢပှၤမုၢ်ကနၢ တၢ်မံ တလၢတလီၢ်ဒ်လဲၣ်ဒ်လဲၣ်ဘၣ်ဆၣ်က့အီၤန့ၣ်ဒီး သးတီဒီးကစၢ်ယွၤ သးတီဒီးကစၢ်ယွၤ ဒီးလၢကစၢ်ယွၤအတၢ်မၢအီၤတမံၤဘၣ်တမံၤအပူၤန့ၣ် မၤအီၤလၢတၢ်သးတီအပူၤလီၤ. အဃိသတးန့ၣ်ဒီး တၢ်လၢအကဲထီၣ်လိၣ်ထီၣ်ဝဲတဆီတဆီန့ၣ်လီၤ. တၢ်ဟ့ၣ်လီၤပသးလၢာ်လၢာ်ဆ့ဆ့လၢတၢ်ဖံးတၢ်မၤအပူၤအံၤ အလီၢ်အိၣ်ဝဲဒၣ်လၢပှၤမုၢ်ကနၢ အတၢ်ရ့လိာ်ဘၣ်ထွဲလိာ်အသးအဂီၢ်အံၤန့ၣ်လီၤ. Allegiance နီၤ ပပိာ်ခိၣ်နၢ်အဆံးန့ၣ် တီဒီးခိၣ်နၢ်အဆံး, ဒီးပကဘၣ်မၤတၢ်န့ၣ် တီဒီးပပှၤကလုာ် ပှၤအဒူၣ်တဒူၣ်တဒူၣ်ဆၢန့ၣ် တီလီၤအသးဒီးပှၤအဒူၣ်နီၤ ဒီးအခိၣ်နၢ်သ့ၣ်တဖၣ်အံၤန့ၣ်လီၤ. ဒီးတၢ်မၤလိ 27 အကတၢၢ်န့ၣ် မ့ၢ်ဝဲဒၣ်တၢ်မၤဆူၣ်ထီၣ်ပသးအတၢ်ဟ့ၣ်တဖၣ် motivational giving တၢ်သူၣ်အိၣ်သးအိၣ် အဝဲကျိၣ်စ့အတၢ်လိၣ်ဆၢန့ၣ်န့ၣ် တၢ်သူၣ် တၢ်ဟ့ၣ်လၢအမၤဆူၣ်ထီၣ်ပသးလၢကဒဲကဘီထီၣ်တၢ်ဆၢန့ၣ်ဒီး အခီပညီကျိၣ်စ့အတၢ်လိၣ်တဖၣ် ဝဲန့ၣ်ဟ့ၣ်ထီၣ်ဝဲ အခီပညီန့ၣ် တၢ်ဖံးတအိၣ်တၢ်မၤတအိၣ်ဧၢ ပအိၣ်လၢ ပှၤမုၢ်ကနၢ အခီပညီန့ၣ် မဲာ်မုၢ်ခိၣ် resource န့ၣ်တအိၣ်ဘၣ်ဆၣ်က့န့ၣ်ဒီး အဝဲသ့ၣ်တဖၣ်န့ၣ် ဟ့ၣ်တၢ်တဂၤလၢတဂၤလၢ ကမၤဆူၣ်ထီၣ်က့ၤအသး ဒီးတၢ်ဖံးတၢ်မၤသ့ၣ်တဖၣ်ကဲထီၣ်လိၣ်ထီၣ်ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ် ထံမိၤၡ့ အတၢ်သိၣ်လိပှၤဘၣ်ဃးဒီးတၢ်ကဲခိၣ်ကဲနၢ်အဂ့ၢ်လီၤ. ယဲလၢပှၤမုၢ်ကနၢတၢ်ကီတၢ်ခဲ ဒီးကဘၣ်လဲၤခီဖျိဝဲဒၣ်ပှၤကလုာ်တဖၣ် တၢ်ဝဲဆၢန့ၣ် တၢ်ကီတၢ်ခဲယဲအိၣ်လီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤဆိၣ်ဂ့ၤ ကစၢ်ယွၤဆှၢတကတီၢ်ဘၣ်တကတီၢ် ဒီးပတုၤဝဲဒၣ်ဆူကီၢ်တၢ်စံးပာ်တစုန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. လံာ်စီဆှံဒီတဘ့ၣ် စးလၢ ပှၤကလုာ်အခီၣ်ထံးလီၤ. ပဝဲပပှၤကလုာ် ပခိၣ်ပနၢ်သ့ၣ်တဖၣ် ကျဲးစၢးတ့ၢ်လံလီၤ, မၤတ့ၢ်လံလီၤ. ဒီးပဝဲတနီၤန့ၣ်ဒီး minority will miss လီၤ. ပတပိာ်ထွဲကျဲဘၣ်, ဒီးတၢ်ကီတၢ်ခဲအိၣ်ထီၣ်လၢပဂီၢ်, ဒီးပှၤကလုာ်ဃၣ်အသး ဆူတၢ်သးခုကစီၣ်ဘၣ်ဆၣ် ပပှၤကလုာ်တနီၤန့ၣ်အိၣ်ဒံးဝဲလီၤ. လၢတၢ်န့ၣ်အဃိ ကစၢ်ယွၤဧၢ, ကွၢ်က့ၤပှၤ ဆိၣ်ဂ့ၤက့ၤပှၤ လၢတၢ်ကဲခိၣ်ကဲနၢ်အပူၤန့ၣ်ဒီး ကမ့ၢ်ဒၣ်ဝဲ ဆူကီၢ်တၢ်စံးပာ် ဒီးဆူတၢ်မၤနၢၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.